ကဲနီၤ ဂီၤနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဟါညါန့ၣ်န့ၣ်နီၤ ယဟဲတုၤဝဲဒၣ်လၢသဝီလၢအမ့ၢ်ဝဲဒၣ်သကိးထါ, ဒီးယဟဲကၠီၣ်န့ၢ်ပမုၢ်ဂၤနီၢ်လၢ်လၢမၤစ့နီၤ, အဝဲဆှၢလီၤက့န့ၣ်ခံဘျီ, တဘျီန့ၣ်ဆှၢလီၤပာ်ဝဲဒၣ်လၢယအိၣ်ဒီးခံဘျီတဘျီနီၤ, ဒီးက့ခံဘျီလဲၣ်န့ၣ် ယပာ်ဖှိၣ်ဒီး ယဟဲကၠီၣ်ဃုာ်အီၤတခီညါန့ၣ်လီၤနီၤ. ဒီးပှၤတၢတဂၤန့ၣ်န့ၣ် စီၤပ့ၣ်ပ့ၣ်နီၤ, စ့နီၣ်ဂံၢ်န့ၣ် 4000 ဘးနီၤ, ဟဲခီဖျိလၢပမုၢ်ဂၤနီၢ်လၢ်လၢမိၢ် ဒီးပှၤခံဂၤတဂၤန့ၣ် ကီၢ်ဒိၣ်ထူမိၢ်နီၤ, စ့နီၣ်ဂံၢ်န့ၣ် 2000 ဘး, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်နီၤ. ဘၣ်ပှၤသၢဂၤတဂၤန့ၣ် သုးခိၣ်စီၤယံၤထူနီၤ, စ့နီၣ်ဂံၢ်န့ၣ် 20000 ဘး, ဟဲခီဖျိဝဲဒၣ်လၢမုၢ်ဂၤနီၢ်လၢ်လၢမိၢ်နီၤ. ဒီးပှၤလွံၢ်ဂၤတဂၤန့ၣ် ဘုလးဝါပၢ်နီၤ, စ့နီၣ်ဂံၢ်န့ၣ် 2000 ဘးနီၤ, ဟဲခီဖျိဝဲဒၣ်လၢမုၢ်ဂၤလၢ်လၢမိၢ်နီၤ. ဒီးယဲၢ်ဂၤတဂၤန့ၣ်န့ၣ်နီၤ, ကီၢ်ဒိၣ်ထူနီၤ, ကီၢ်လၢနီၢ်ဘံၣ်မဲာ်ဖိခွါကီၢ်ဒိၣ်ထူန့ၣ်နီၤ, န့ၣ်စ့နီၣ်ဂံၢ်န့ၣ် 1000 ဘးနီၤ, ဟဲခီဖျိဝဲဒၣ်လၢ ပမုၢ်ဂၤနီၢ်လၢ်လၢမိၢ်နီၤ. ယဲၢ်ဂၤလၢတဂၤန့ၣ်, ဃုဂၤတဂၤန့ၣ်န့ၣ်နီၤ, ပဒ့ခွါနီၤ သရၣ်လၢမူစိနီၤ, အဝဲလၢအတၢ်ဟဲတဘျီညါအံၤန့ၣ်န့ၣ်နီၤ, ဆဲးကၢးသိပှ့ၤဒီး ဒိဆှၢက့ၤတၢ်ဂီၤန့ၣ်န့ၣ်နီၤ, အဝဲဟ့ၣ်ဝဲဒၣ် 10000 နီၤ, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်နီၤ. ဒီးအသီတဂၤဂၤန့ၣ် နီၢ်မုၢ်ထူပၢ်နီၤ, တံကၠီပူနီၤ, တံကၠီပူနီၤ, နီၢ်မုၢ်ထူပၢ်နီၤ, နီၢ်မုၢ်ထူပၢ်လၢတံကၠီပူန့ၣ် စ့နီၣ်ဂံၢ်န့ၣ် 5000 ဘးနီၤ, ဟဲခီဖျိဝဲဒၣ်လၢ မုၢ်ဂၤနီၢ်လၢ်လၢမိၢ်. ဘၣ်န့ၣ် ဖါစံးဒဲဖုနီၤ, စ့နီၣ်ဂံၢ် 5000 ဘးနီၤ, ဖါစံးဒဲဖု စ့နီၣ်ဂံၢ် 5000 ဘး, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်. ဘၣ်အသီတဂၤန့ၣ် ထံခုၣ်ဝါဖံနီၤ, ထံခုၣ်ဝါဖံ စ့နီၣ်ဂံၢ်န့ၣ် 5000 ဘး, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်နီၤ. ဒီးပှၤအသီတဂၤန့ၣ် သဘျ့ဖီဖံနီၤ, သဘျ့ဖီဖံန့ၣ် စ့နီၣ်ဂံၢ်န့ၣ် 500 ဘး, ဟဲခီဖျိဝဲဒၣ်လၢ ပမုၢ်ဂၤနီၢ်လၢ်လၢမိၢ်နီၤ. ဒီးအသီတဂၤန့ၣ် ခုၣ်ဒိၣ်ဝါဖံနီၤ, ခုၣ်ဒိၣ်ဝါဖံန့ၣ် စ့နီၣ်ဂံၢ် 5000 ဘး, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်. ဒီးပှၤအသီတဂၤန့ၣ် တပီၢ်က့ဖံနီၤ, ဖးယီၤလ့ၣ်မိၢ်နီၤ, တပီၢ်က့ဖံလၢပကိးလၢဖးယီၤလ့ၣ်မိၢ်န့ၣ် စ့နီၣ်ဂံၢ်န့ၣ် 5000 ဘး, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်. ဒီးနံၣ်ခရံာ်မူဖံနီၤ, နံၣ်ခရံာ်မူဖံန့ၣ် စ့နီၣ်ဂံၢ် 1000 ဘး, ဟဲခီဖျိလၢမုၢ်ဂၤနီၢ်လၢ်လၢမိၢ်နီၤ. ဒီးတံပိာ်ကွါနီၤ, ညါကွါမိၢ်နီၤ, စ့နီၣ်ဂံၢ်န့ၣ် 1000 ဘးနီၤ, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်နီၤ. ယသးပ့ၤနီၣ်ကွဲးလီၤ, ခုဂၤန့ၣ်ကွဲးလီၤက့ၤနီၤ. အန့ၣ် ဖံဒံၣ်လူဖံနီၤ, ဖံဒံၣ်လူဖံန့ၣ် စ့နီၣ်ဂံၢ် 500 ဘး, ဟဲခီဖျိဝဲဒၣ်လၢ ပမုၢ်ဂၤနီၢ်လၢ်လၢမိၢ်. ဒီး စီၤဆွဲမူမိၢ်နီၤ, စ့နီၣ်ဂံၢ်န့ၣ် 500 ဘးနီၤ, ဟဲခီဖျိလၢမုၢ်ဂၤနီၢ်လၢ်လၢမိၢ်စ့ၢ်ကီးနီၤ. ဘၣ်အဲၣ်ပြီၣ်မူပၢ်နီၤ, အဲၣ်ပြီၣ်မူပၢ်ဟါ, အဲၣ်ပြီၣ်မူပၢ်န့ၣ်န့ၣ် စ့နီၣ်ဂံၢ် 500 ဘး, ဟဲခီဖျိလၢပမုၢ်ဂၤနီၢ်လၢ်လၢမိၢ်. ဒီးစီၤကၢၣ်လၢာ်ပၢ်နီၤ, စ့နီၣ်ဂံၢ် 500 ဘး, ဟဲခီဖျိဝဲဒၣ်လၢပမုၢ်ဂၤနီၢ်လၢ်လၢမိၢ်နီၤ. ဒီးစီၤဒ့ခွါနီၤ, စီၤဒ့ခွါန့ၣ် ဖဲလဲၣ်ဂၤနီၤ, စီၤဒ့ခွါန့ၣ် စ့နီၣ်ဂံၢ်န့ၣ် 2200 ဘးနီၤ, စ့န့ၣ်ဟဲခီဖျိဝဲဒၣ်လၢ ပဖံကျိၣ်ပှ့ၤဒိၣ်ဖံနီၤ, ဖံကျိၣ်ပှ့ၤဒိၣ်ဖံအစုပူၤနီၤ. အဃိန့ၣ်န့ၣ် အအံၤတခါန့ၣ်န့ၣ် နဟဲကၠီၣ်န့ၢ်တကျၢယၤ, တကျၢ စ့ဂ့ၤနီၤ, အဝဲတဲဒၣ်တကျၢန့ၣ်န့ၣ် တပီၢ်ယဲၢ်ဆံနီၤ, အဟံၣ်နၤက့န့ၣ်တပီၢ်ယဲၢ်ဆံ, ဘၣ်သ့ၣ်ဂ့ၤန့ၣ် တပီၢ်နီၤ, ခဲလၢာ်ခဲဆ့ခံပီၢ်ယဲၢ်ဆံဘးနီၤ. အအံၤန့ၣ်န့ၣ်နီၤ က့လၢပမုၢ်ဂၤနီၢ်လၢ်လၢမိၢ်ဟ့ၣ်လီၤဝဲန့ၣ်အံၤနီၤ, ပကဟ့ၣ်က့ၤဝဲဒၣ်နီၤ, ပဒ့ခွါသရၣ်လၢမူစိ အဝဲကက့ၤဟ့ၣ်က့ၤဝဲဒၣ်နီၤ, ပှၤတဂၤတဂၤလၢအမံၤအိၣ်ဖျါန့ၣ်လီၤနီၤ. ခဲအံၤပဟ့ၣ်လီၤက့ၤဝဲဒၣ် က့အံၤဆူနစုပူၤလံနီၤ.